ဟးဝ့ၤဝီၤ လံာ်စီဆှံအဆၢဖိတဖၣ်. စံးထီၣ်ပတြၢၤ 119 အဆၢဖိ 10, ယဃုတ့ၢ်နၤလၢယသးဒီဖျၢၣ်ညါလီၤ. မ်ယသုတလဲၤကမၣ်ဘၣ်လၢနတၢ်မၤလိာ်န့ၣ်တဂ့ၤ. ပှၤစံၣ်တဲၤတဲလီၤတၢ်အဆၢဒိၣ် 6 အဆၢဖိ 9, တၢ်လၢပမဲာ်ထံၣ်တၢ်န့ၣ် ဂ့ၤန့ၢ်ပသးဟးဝ့ၤဝီၤဆၢန့ၢ်တၢ်တက့ၢ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ကလီကလီ ဒီးတၢ်ဂုၤမၤန့ၢ်ကလံၤလီၤ. စံးထီၣ်ပတြၢၤ 56 အဆၢဖိ 8, နဂံၢ်ယဟးတၢ်တဖၣ်လီၤ. ပာ်ယမဲာ်ထံလၢနထၢၣ်တၢ်ဖံးအပူၤန့ၣ်တက့ၢ်. အိၣ်ဝဲလၢနလံၤပူၤ တမ့ၢ်ဘၣ်ဧါ. ယိၤဘးအဆၢဒိၣ် 2 အဆၢဖိ 2, ဒီးယွၤစံးဘၣ်မုၣ်ကီၤလံၢ်, နဟဲလၢလဲၣ်. ဒီးမုၣ်ကီၤလံၢ်စံးဆၢယွၤ, ဒီးစံးဝဲဒၣ်, လၢယဟးဝ့ၤဝီၤတၢ်လၢဟီၣ်ခိၣ်ချၢ, ဒီးလဲၤတၢ်က့ၤတၢ်လၢအချၢလီၤ. စံးထီၣ်ပတြၢၤ 107 အဆၢဖိ 4, လဲၤဝ့ၤဝီၤတၢ်လၢပှၢ်မုၢ်ကနၢ လၢအလီၢ်အိၣ်သယုၢ်အပူၤလီၤ. တထံၣ်န့ၢ်ဘၣ်တၢ်အိၣ်ဝဲဆိးဝဲအဝ့ၢ်ဘၣ်. 5 မိၤၡ့အဆၢဒိၣ် 2 အဆၢဖိ 7, အဂ့ၢ်ဒ်အံၤ, လၢကယဲၢ်နမၤတၢ်လၢနစုန့ၣ် ယွၤနကစၢ်ဆိၣ်ဂ့ၤလံနၤလံ. နလဲၤတၢ်လၢပှၢ်မုၢ်ကနၢဖးဒိၣ်အံၤ သ့ၣ်ညါဝဲလီၤ. အနံၣ် 40 အံၤ ယွၤအိၣ်လံဒီးနၤလံ. နတဆံးလီၤစှၤလီၤဘၣ်တၢ်ဘၣ်. 5 မိၤၡ့အဆၢဒိၣ် 29 အဆၢဖိ 5, ဒီးယဆှၢသုလၢပှၢ်မုၢ်ကနၢအနံၣ် 40 လီၤ. သုကူသုသိးတလီၢ်လံၤဘၣ်လၢသုလိၤဘၣ်, ဒီးနခီၣ်ဖံးတလီၢ်လံၤဘၣ်လၢနခီၣ်လိၤဘၣ်. 5 မိၤၡ့အဆၢဒိၣ် 32 အဆၢဖိ 10, ထံၣ်န့ၢ်အီၤလၢကီၢ်မုၢ်ကနၢတဘ့ၣ်အပူၤ, ဒီးလၢပှၢ်မုၢ်ကနၢအိၣ်သယုၢ်အိၣ်ဒီးတၢ်သီၣ်အပူၤ, ဆှၢဝ့ၤဝီၤအီၤ, သိၣ်က့ၤသီက့ၤအီၤ, ကွၢ်က့ၤအီၤ, ဒ်အမဲာ်ပှၤဖိအသိး. ဧ့ၤဘြံၤအဆၢဒိၣ် 11 အဆၢဖိ 38, ဟီၣ်ခိၣ်တဂ့ၤဘၣ်ဒီးအီၤဘၣ်. ဟးဝ့ၤဝီၤလၢပှၢ်မုၢ်ကနၢဒီးလၢအကစၢၢ်ကလိအကျါ, ဒီးလၢလၢၢ်အအိၣ်ပူၤ, ဒီးလၢဟီၣ်ခိၣ်အအိၣ်ပူၤလီၤ. ယိၤၡူအဆၢဒိၣ် 14 အဆၢဖိ 10, ဒီးခဲကနံၣ်အံၤကွၢ်ကွၢ်, ယွၤဒုးမူဒံးယၤ, ဒ်အစံးဝဲအသိးန့ၣ် 45 နံၣ်အံၤ, လၢယွၤကတိၤတၢ်ကတိၤတထံၣ်ဒီးစီၤမိၤၡ့လံၤလံၤ, လၢပှၤအံၣ်စရ့လးဖိဟးဝ့ၤဝီၤလၢပှၢ်မုၢ်ကနၢအဖၢမုၢ်န့ၣ်လီၤ. ဒီးခဲကနံၣ်အံၤကွၢ်ကွၢ်, တၢ်လၢမုၢ်မဆါတနံၤအံၤ ယသးပှၢ်တ့ၢ် 85 နံၣ်လံ. ဝံအၤမိၣ်အဆၢဒိၣ် 8 အဆၢဖိ 12, ဒီးပှၤကဟးဝ့ၤဝီၤလၢပီၣ်လဲၣ်တပူၤဆူပီၣ်လဲၣ်တပူၤဒၣ်, ဒီးကဃ့ၢ်ဝ့ၤဝီၤတၢ်လၢကလံၤစိးတခီဆူမုၢ်ထီၣ်တခီ, ဒ်သိးအကဃုယွၤအကလုၢ်လီၤ. ဘၣ်ဆၣ်ဒီးတထံၣ်န့ၢ်ဘၣ်ဝဲဘၣ်. ဝံယံးရမံယၤအဆၢဒိၣ် 31 အဆၢဖိ 22, နကလဲၤဝ့ၤဝီၤတၢ်ဆံးယံာ်လဲၣ်, ဖိမုၣ်လၢအဂုၤက့ၤအသးတဂၤဧၢ. အဂ့ၢ်ဒ်အံၤ, ယွၤတ့လီၤတၢ်အသီတမံၤလၢဟီၣ်ခိၣ်ချၢလီၤ. ပိာ်မုၣ်ကအိၣ်တရံးပိာ်ခွါလီၤ. ယူဒၤအဆၢဒိၣ် 1 အဆၢဖိ 13, ပီၣ်လဲၣ်အလပီတပျုာ်တပျီၤ, ဒီးသဘှဲထီၣ်လၢအတၢ်မဲာ်ဆှးဒၣ်ဝဲ, ဆၣ်ဟးဝ့ၤဝီၤတၢ် လၢတၢ်ပာ်ပာ်တၢ်ခံးအတၢ်သူလၢအဂီၢ်လီၤထူလီၤယိာ်န့ၣ်လီၤ. 1 မိၤၡ့အဆၢဒိၣ် 37 အဆၢဖိ 15, ဒီးပှၤတဂၤထံၣ်န့ၢ်အီၤ, ဒီးကွၢ်ကွၢ်, လဲၤဝ့ၤဝီၤတၢ်လၢပှၢ်လၢ်ကျါလီၤ. ဒီးပှၤတဂၤန့ၢ်သံကွၢ်အီၤ, ဒီးစံးဝဲဒၣ်, နဃုမနုၤတမံၤလဲၣ်. 2 မိၤၡ့အဆၢဒိၣ် 32 အဆၢဖိ 13, ဒီးယွၤအသးထီၣ်ကဲၤထီၣ်ဘၣ်အံၣ်စရ့လး, ဒီးမၢအဟးဝ့ၤဝီၤတၢ်လၢပှၢ်မုၢ်ကနၢအနံၣ် 40 တုၤပှၤတစိၤလၢအမၤတၢ်အၢလၢယွၤအမဲာ်ညါန့ၣ် လၢာ်ကွံာ်ဝဲလီၤ. စံးထီၣ်ပတြၢၤ 59 အဆၢဖိ 15, ကလဲၤဝ့ၤဝီၤဃုအီၣ်တၢ်, ဒီးမ့ၢ်တဘျဲအီၣ်ဘၣ်ဒီး, ကအိၣ်သီတနၤကျၢၤလီၤ. ဝံယၡါယၤအဆၢဒိၣ် 16 အဆၢဖိ 2, ဒီးကမၤအသးဒ်ထိၣ်လဲၤဝ့ၤဝီၤတၢ်တဘ့ၣ်, ဒ်ထိၣ်သံကွံာ်တ့ၢ်ကွံာ်အသးအသိးန့ၣ်, မိၤအၤအဖိမုၣ်တဖၣ် လၢအၤနိၣ်အတၢ်ခီဂာ်အလီၢ်ကဒ်န့ၣ်အသိးလီၤ. ယိၤဘးအဆၢဒိၣ် 38 အဆၢဖိ 40, တုၤအဖိကူးထီၣ်ယွၤန့ၣ်, ဒီးဟးဝ့ၤဝီၤတၢ်လၢတၢ်အီၣ်တအိၣ်ဘၣ်အဃိဒီး, မ့ၢ်မတၤကတဲာ်ကတီၤစိာ်ဝဲဃာ်အတၢ်အီၣ်တဂၤလဲၣ်. 1 မိၤၡ့အဆၢဒိၣ် 4 အဆၢဖိ 12, တုၤနမၤဟီၣ်ခိၣ်ဒီး, တဟ့ၣ်လၢၤဘၣ်နၤလၢအဂံၢ်အဘါဘၣ်, နကကဲထီၣ်ပှၤလဲၤဝ့ၤဝီၤတၢ်, ဒီးပှၤဃ့ၢ်တၢ်လၢဟီၣ်ခိၣ်ချၢလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.